ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤကိးဂၤဒဲးလီၤနီၤ. တဂီၤညါအံၤ တဟါညါအံၤမ့ၢ်နီၤ, တနံၤညါကဘၣ်လါမ့ၤတသီၣ်နီၤ, လၢဟါလီၤခီဆၢကတီၢ် ကဘၣ်ဝဲ 8 နၣ်ရံၣ်တခီဃၣ်ဃၣ်နီၤ. ခဲအံၤ ကပဲာ်ထံနီၤဖးထီၣ်ကဲတချုးလၢပဲာ်ထံနီၤဖး ပကနၣ်ဒီးဝဲတၢ်သးဝံၣ်တယုၢ်ပှၤနီၤ. ပကနၣ်ဒီးဝဲတၢ်သးဝံၣ်တယုၢ် ပအိၣ်ခိးအါထီၣ်ပှၤကညီကဲနီၤ. တဟါညါကပဲာ်ထံနီၤဖးထီၣ်ကဲ, ပှၤတနီၤနီၤဒုးကအိၣ်ခိးကနၣ်ဝဲ ယကပျၢ်တၢ်ကစီၣ်လီၤနီၤ. ပှၤတနီၤနီၤကနၣ်ဝဲဒၣ်မုာ်ယ့ၣ် ပအိၣ်ခိး အဝဲတကိးကၠိနီၤ. ဘၣ်ဃးလၢ Congress တၢ်အိၣ်ဖှိၣ်မ့ၢ်နီၤ, ကီၢ်သူလ့ၤတၢ်အိၣ်ဖှိၣ် KNU အဝဲကပဲာ်ထံနီၤဖးတဘျီက့ၤ နီၤ ကပဲာ်ထံနီၤဖးဘၣ်ဃးလၢ Congress တၢ်အိၣ်ဖှိၣ်မ့ၢ်နီၤ, ယကစးတဲကယီယီကယီယီဒံး, ဘၣ်တဘၣ်သု ကနၣ်ဘၣ် ကနၣ်တၢ်သးဝံၣ်ဒီး ယကတဲမနုၤလဲၣ်သုသ့ၣ်ညါဘၣ်ဒံးဧါ. ယကတဲတထံၣ်တထံၣ်တထံၣ်မ့ၢ်နီၤ, တၢ်အိၣ်ဖှိၣ်နီၤ, တၢ်ပဲာ်ထံနီၤဖး ဘၣ်ဃးတၢ်အိၣ်ဖှိၣ် KNU တၢ်အိၣ်ဖှိၣ် 17 ဝီတဝီ ဟဲလီၤအိၣ်ခိးဒိကနၣ်ကိးဂၤဒဲးနီၤ. သုမ့ၢ်နၢ်ဟူယပျၢ် live တခါအံၤန့ၣ် share ဘၣ်လၢသု Facebook ပူၤ, ဆှၢဘၣ်ဆူသုတကိးအိၣ်က့ၤ, ပကကနၣ်သကိး တၢ်သးဝံၣ် တယုၢ်အံၤမ့ၢ်ဝံၤဘျီ ယကစးထီၣ်လီၤ. ဟါလၢအဂ့ၤ, သရၣ်မုၣ်ကပီၤထူ, ဒ့မုၣ်ကပီၤထူ, နီၢ်နီၢ်ကပီၤထူ, မ်ကစၢ်ယွၤဆိၣ်ဂ့ၤနၤ, Karen FM 101, 101. ဖှံလၢယဂီၢ်, စံမၤကဟဲတုၤအီၤယၤ. ပှဲၤလီၤနီၤ, မ့ၢ်အိးထီၣ်လၢကတၢၢ်ကယိဖုး ကဲ ပကစးထီၣ်လီၤနီၤ, ဘၣ်ဃးလၢတၢ်ပဲာ်ထံနီၤဖးတစဲးဖိ, အခဲအံၤဒီး ဘၣ်ဃးလၢတၢ်အိၣ်ဖှိၣ်သုးက့ယဲၢ် အဝဲအလံာ်တၢ်ဟ့ၣ်ကူၣ်အဂီၢ်နီၤ, အလံာ်တၢ်ဟ့ၣ်ကူၣ်အဃိန့ၣ်ဒီး လၢပှၤလၢအဝဲမံၤပၣ်ဃုာ်ဝဲဒၣ်လၢ ကီၢ်သူလ့ၤ ကီၢ်ခိၣ်ကီၢ်နၢ် သုးခိၣ်သုးနၢ်မံၤပၣ်ဃုာ်ဝဲဒၣ်လၢ မုၢ်ကျိၤဝဲၤကွာ်န့ၣ် ဘၣ်ဒီးဖျါဝဲဒၣ်ယဲၢ်ဂၤ လၢအကျါန့ၣ် ပှၤမံၤဒိၣ်ဝဲဒၣ်ခံဂၤလၢမ့ၢ်ဝဲသုးခိၣ်ဖီဒိၣ်ဒီး သုးက့ခိၣ်ဖီဒိၣ်ဒီး အဝဲသုးခိၣ် Roger တီဝဲလၢသုးခိၣ် Roger ကဲးကဲး အဖိခွါကဲးကဲးဒံးယါတဘၣ်နီၤ, နာ်က့အီၤဒီး လီၤတံၢ်တံၢ်တလီၤတံၢ်တံၢ်ဒုးတလိၣ်ဘၣ်, ပကတဲပၠး သုးခိၣ် Roger ဒီးအဝဲသုးခိၣ်ကျၢၢ်ဖိဖီဒိၣ်န့ၣ်လီၤနီၤ, မ့ၢ်လၢဒိၣ်စိအလၢအဂၤကၠိအီၤဒီး ယတသ့ၣ်ညါလီၤတံၢ်ဘၣ်နီၤ, အဝဲအံၤ တၢ်ပဲာ်ထံနီၤဖးန့ၣ်နီၤ ပှၤတနီၤနီၤဒုး တၢ်တဲဝဲဒၣ်တမံၤလၢ ကီၢ်သူလ့ၤ KNU ခိၣ်နၢ်တဖၣ်န့ၣ် အအိၣ်ဒီးအဂ့ၤအိၣ်အအၢအိၣ် အိၣ်လၢအမၤသကိးဒီးပယီၤအိၣ်တဲဝဲဒၣ်န့ၣ်, အမ့ၢ်သီထံထံန့ၣ် အအိၣ်ဒီးအဂ့ၤဒီးတဂ့ၤ ကန့ၣ်မး, ယဲဒ်တမ့ၢ်တဲဒ်မး ကီၢ်သူလ့ၤန့ၣ် အဂ့ၤအီၤတၢ်တဒူၣ်န့ၣ်, အတဂ့ၤဘၣ်ဒီးတၢ်တဒူၣ်န့ၣ်လီၤ. တၢ်တဒူၣ်န့ၣ်လီၤ. အဂ့ၤအီၤဖဲန့ၣ် အတဂ့ၤအီၤဖဲန့ၣ်လီၤ. အဂ့ၤတကဲး, အဂ့ၤတနီၤနီၤ အၢတနီၤနီၤတမ့ၢ်ဘၣ်. ပှၤကတဲလၢသုးက့ခိၣ်ဖီဒိၣ်န့ၣ် အဝဲဒၣ်မၤတၢ်ကန့ၣ် တမ့ၢ်လၢအဝဲကဲသုးက့ခိၣ်ဃိမၤတၢ်ဘၣ်. လၢအကဲဝဲဒုးယၤခိၣ်ခါန့ၣ် တၢ်မၤတခါန့ၣ် စးထီၣ်မၤဝဲလံ. ပှၤအိၣ်လၢသုးက့ခိၣ်ဝဲလၢသုးခိၣ်ကျၢၢ်မ့ၢ်ဂ့ၤန့ၣ် သုးခိၣ်ဖီဒိၣ်န့ၣ် အဝဲမ့ၢ်ပှၤတဂၤလၢ မုၢ်ကျိၤဝဲၤကွာ်စံးဘှါယ့ မၤစံးဘှါယ့မ့ၢ်နီၤ, ဒ်သိးကီၢ်သူလ့ၤဒီတဘ့ၣ် စံးဘှါယ့န့ၣ် အကစၢ်အဝဲန့ၣ်လီၤ. မ့ၢ်ကွၢ်ကဒါက့ၤလၢသုးခိၣ်ဖီဒိၣ်အတၢ်ဂ့ၢ်န့ၣ်နီၤ ယကတဲဆိသုးခိၣ်ဖီဒိၣ်တစဲးဖိန့ၣ် အဝဲန့ၣ်အလီၢ်လၤတုၤဝဲဒၣ်လၢ ခါလၢအပူၤကွံာ်န့ၣ် ပကွၢ်ဒီးပထိၣ်သတြီၤခါန့ၣ် ကထီၣ်ဝဲဒၣ်လၢသုးခိၣ်ကျၢၢ်ရိမ့ၤခိၣ်ကျၢၢ်မ့ၢ်နီၤ, အပတီၢ်တုၤလံန့ၣ်ညါ, ဘၣ်ဆၣ်သနာ်က့ အတၢ်ဂံၢ်စၢ်ဘါစၢ်အိၣ်ဝဲဒၣ်တဘျုးဘျီလၢ နီၢ်နီၢ်ဖဲပှၤက့ၤလီၤဝဲဒၣ်လၢသုးက့လွံၢ်ဒီး 97, 95, 97 ဧါဖဲန့ၣ်နီၤ, အဝဲ ကဘီထံတဘ့ၣ်န့ၣ် ပှၤပှ့ၤဝဲဒၣ်အကလီၢ် 100 မ့ၢ်နီၤ, အကလီၢ် 100 ယကတဲဝံၤသုတဘျီဝံၤတဘျီ, ဒီး မ့ၢ်ဝဲန့ၣ်သုးက့လွံၢ်ဒီးသုးက့ဃုအတၢ်ရဲၣ်တၢ်ကျဲၤနီၤ, ဒီးဖဲပှၤက့ၤလီၤန့ၣ်ဒီး အဝဲဒၣ် လၢခိၣ်မူခိၣ်နၢ်တနီၤ လၢသူၣ်စၢ်သးဘီၣ်တနီၤန့ၣ် ကအိၣ်အဂၤ 40 ဃၣ်ဃၣ်, ဒီးဖဲအဝဲသ့ၣ်က့ၤလီၤဝဲန့ၣ်နီၤ ကဘီထံဝဲန့ၣ် တဲဝဲဖဲအဟး အလဲၤလၢထံကျါအခါန့ၣ် အဝဲ radar ဖီၣ်တန့ၢ်ဘၣ်မ့ၢ်နီၤ, radar ဖီၣ်တန့ၢ်ဘၣ် ဒီးထံန့ၣ် အဝဲဒၣ်ကးဘၢအီၤဒီတဘ့ၣ်လီၤ ကဘီထံန့ၣ် ဘၣ်ဆၣ်သနာ်က့ အဝဲလဲၤတၢ်န့ၣ်ဒီး တဂီၤဝဲ India အဝဲအကိာ်မ့ၢ်နီၤ, အဝဲသ့ၣ်လဲၤတၢ်တုၤဖဲ India ကိာ်န့ၣ်ဒီး အိၣ်ဘှံးဝဲဒၣ်, အိၣ်ဘှံးဝဲဖဲန့ၣ်ဒီး India န့ၣ်ဖီၣ်ဝဲသ့ၣ်ခဲလၢာ်လီၤ. အဃိန့ၣ် ဖဲတၢ်လဲၤတဘျီန့ၣ် ပမ့ၢ်ကွၢ်န့ၣ် သုးခိၣ်ဖီဒိၣ်န့ၣ် အဝဲကပၣ်ဃုာ်ဖဲန့ၣ် ဒီးလၢ 101 အဝဲကီၢ်မူရၤလီၤဝံၤန့ၣ်ဒီး အဝဲန့ၣ်ဒီး အဝဲ ဟးကံၣ်မှံဟးဖျိးဝဲကယါန့ၣ်လီၤမး, ကံၣ်မှံဟးဖျိးလၢက့ၤလီၤလၢကက့ၤလၢမ့ၢ်ဝါကၠိပီၤလိၤလိၤဘၣ်လိၤလိၤယါန့ၣ်, ဒီးတၢ်တဘျီန့ၣ်ဒီး ဖျါလၢအဝဲကဘီပူၤန့ၣ်ဘၣ်ဒီးပှၤကညီပှဲၤလံအဃိန့ၣ် အဝဲတပၣ်ဘၣ်, အဝဲတပၣ်ဘၣ်. ဒီးဖဲပှၤဖီၣ်ချုးဝဲအဆၢကတီၢ်န့ၣ်ဒီး ခိၣ်လၢကဘီပူၤအခိၣ်နၢ်သ့ၣ်တဖၣ်န့ၣ် ဘၣ်တၢ်ထုးထီၣ်မၤသံဝဲဒၣ်ခဲလၢာ်န့ၣ်လီၤ. လၢခိၣ်နၢ်သ့ၣ်တဖၣ်န့ၣ် ဘၣ်တၢ်မၤသံဝံၤခဲလၢာ်ဒီး လၢအပျဲၢ်တဖၣ်န့ၣ်ဒီး ဘၣ်တၢ်ဆှၢအီၤဆူပယီၤအစုပူၤ, ဒီးဘၣ်တၢ်ပာ်လီၤဆူဃိာ်ပူၤထီပူၤန့ၣ်လီၤ. ဒီးအယံာ်ဝဲဒၣ်ပှဲၤနံၣ်လဲၣ် အနံၣ် 10 10 ဘျဲၣ်ဒီး ပူၤဖျဲးထီၣ်ဝဲဒၣ်တနီၤ, တနီၤန့ၣ်ဒီး ဟဲထီၣ်ဘၣ်ဆူကီၢ်ချၢစ့ၢ်ကီးန့ၣ်လီၤ. အဃိန့ၣ် သုးခိၣ်ဖီဒိၣ်န့ၣ် အတၢ်ဂံၢ်စၢ်ဘါစၢ်န့ၣ် အိၣ်ဝဲဒၣ်တဘျုးတီၤညါ, ဖဲလၢ PC ကဲထီၣ်န့ၣ် ပနၢ်ဟူစ့ၢ်ကီးလၢဆှၢလီၤပာ်စၢၤဝဲကျိသ့ၣ်တဖၣ်, ကျိသ့ၣ်တဖၣ်န့ၣ် တပူၤညါ, အဃိန့ၣ်ဒီး ပှၤမ့ၢ်တဲဒီး ပမ့ၢ်တဲ နလဲၤနၢ်ဟူဖဲလဲၣ်, ပှၤတဲယၤအိၣ်, ယမ့ၢ်တဲဒီးပှၤတဂၤန့ၣ် အဝဲကထီဒီးလၢပှၤတဂၤန့ၣ်ဒီး ဒီးကထီထီၣ်ခံထီထီသၢကထီထီဒီး တဂ့ၤဘၣ်အဃိန့ၣ်ဒီး ဒ်သိးယသ့ၣ်ညါဒီးယတဲပၠးသု တုၤန့ၣ်လီၤ. ပှၤတဲပၠးတဂၤ ယမ့ၢ်လဲၤတဲဖျါဒီးသုကယံၤထီၣ်ဒီးလၢသီတဂၤတဂၤဒီး အဃိန့ၣ် အဝဲဆှၢလီၤပာ်စၢၤကျိမတၤ, ဒီးဖဲန့ၣ်ဒီး ဒီးကကဲထီၣ် PC သုးက့နွံဒီတဘ့ၣ်ဃၣ်ဃၣ်, ဒီးသုးခိၣ်ဖီဒိၣ်န့ၣ် ဒုးကပာ်ဝဲစ့ၢ်ကီးလီၤ. ဒီးအဝဲန့ၣ် ပကတဲမးဖဲလၢဖုထ့ၣ်မီၣ်န့ၣ် က့ၤလီၤဝဲဒီးပှၤကပာ်ဝဲဒီးဖုကၠီၤနံၤမတၤပျီၢ်ကလၢာ်န့ၣ် ခဲလၢာ်လီၤ. ဒီးဖဲလၢပှၤဖုမါစှၤ အဝဲထုးထီၣ်ဝဲဒၣ် အဝဲဒၣ် ဖုထ့ၣ်မီၣ်လၢကရၢချၢဧါ ယန့ၣ်ဝံၤဒီး အဝဲဒၣ်သုးက့နွံအခိၣ်နၢ် ခဲလၢာ်ဃၣ်ဃၣ်သုးရ့ၣ်ခိၣ်န့ၣ် ဂုၤကဒါက့ၤအလီၢ်ခံန့ၣ်လီၤ. ဂုၤကဒါက့ၤအလီၢ်ခံန့ၣ်လီၤ. အဃိန့ၣ် သုးခိၣ်ဖီဒိၣ်န့ၣ် အတၢ်ဂံၢ်စၢ်ဘါစၢ်တုၤထီၣ်ဖဲန့ၣ်တထံၣ်. အဃိန့ၣ်ဒီးအခါခဲအံၤန့ၣ် သုးခိၣ်ဖီဒိၣ်န့ၣ် အဝဲဒၣ် အလီၢ်လၤန့ၣ်တုၤထီၣ်ဝဲသုးခိၣ်ကျၢၢ်ဖိလၢသုးက့ခိၣ်ပတီၢ်, ယဆိကမိၣ်ဒီးလၢအတၢ်မၤဝ့ၤဝီၤ, အတၢ်မၤဝ့ၤဝီၤတဖၣ်ဒီး အကစဲးထီၣ်ဝဲဆူညါန့ၣ် မ့ၢ်ကသ့ဒံးဧါ. ပမုၢ်လၢ်လၢအဝဲဒၣ်န့ၣ် ပကဲထံဖိကီၢ်ဖိကမျၢၢ်ဒီး ပပဲာ်ထံနီၤဖး, သုးခိၣ်ဖီဒိၣ်ဒုးဝဲ ပဆိကမိၣ်အီၤလၢပှၤမုၢ်ပှၤနီၢ်, ပှၤမုၢ်ပှၤနီၢ်တဂၤက့လီၤ. အဝဲဒုး လဲၤတၢ်အ့ၣ်အ့ၣ်စ့စ့, လဲၤတၢ်အ့ၣ်အ့ၣ်စ့စ့, ဒီးခိၣ်နၢ်ဒိၣ်ထီ သူအီၤ ပာ်ကဲအီၤ ပာ်လုၢ်ပာ်ပှ့ၤအီၤစ့ၢ်ကီး လၢတၢ်လဲၤအိၣ်ဖှိၣ်လၢပယီၤကျါမ့ၢ်ဂ့ၤလၢဖဲလဲၣ်န့ၣ် အဝဲပာ်ထီဘိမးမးစ့ၢ်ကီးန့ၣ်လီၤ. ဒီးတုၤလၢခဲအံၤန့ၣ် အဝဲဒၣ်မံၤဟူထီၣ်ဝဲဒၣ်လၢအမၤဝဲစံးဘီယ့မုၢ်ကျိၤဝဲၤကွာ် လၢပှၤတဲအီၤကဲဝဲသုးက့ခိၣ်, ဘၣ်ဆၣ်သနာ်က့လၢတၢ်မၤဝဲအံၤ အစးထီၣ်မၤဝဲန့ၣ် တမ့ၢ်လၢသုးက့ခိၣ်ဘၣ်, လၢအကဲဒုးယၤခိၣ်န့ၣ် စးထီၣ်မၤဝဲလံ. ဒီးသုးက့နွံအခိၣ်န့ၣ် အဝဲဖုထ့ၣ်မီၣ်တဂၤ, ဖုကၠီၤနံၤ, ဖုကၠီၤနံၤဝံၤဒီးကၠီၤဖၠူၣ်, ကၠီၤဖၠူၣ်ဝံၤဒီး တုၤဝဲသုးခိၣ်ဖီဒိၣ်န့ၣ်လီၤ. ဒ်သိးလၢဖုကၠီၤနံၤ ဖုကၠီၤဖၠူၣ်တဖၣ်န့ၣ်ဒီး မ့ၢ်အစံးဘီယ့မတၤဟီဒီး တယာ်ခူၣ်ဝဲတဘၣ်ဘၣ်. တဘၣ်ဘၣ်အဃိဒီး ဟဲထီၣ်ဝဲဒၣ်လၢဖုဖီဒိၣ်ဟီဒီး တၢ်ဝဲဟဲပာ်စၢၤလၢ စံးဘီယ့အကျိၤအကျဲတကဲးတကဲးတကဲးဒီး ဝဲထီၣ်တုၤလၢသုးက့ခိၣ်ဒီး တၢ်မၤတခါန့ၣ်ဒီး အဝဲလဲၤပိာ်ထွဲဝဲခံကါန့ၣ် အဃိန့ၣ်ဒီး ပကတဲမးလၢ ယတပာ်ဒ့ၣ်ပာ်ကမၣ်ဘၣ်, ယတပာ်ဒ့ၣ်ပာ်ကမၣ်ဘၣ်ဒ်လဲၣ်န့ၣ် အခါအံၤဒ်သိးလၢပကတဲမး တၢ်ပဲာ်ထံနီၤဖးန့ၣ် စးထီၣ်ဝဲဒၣ်လၢကီၢ်သူလ့ၤတဘ့ၣ်အံၤအပူၤန့ၣ် ခိၣ်နၢ်သုးအီၣ်ခိၣ်အီၤတအိၣ်လၢၤဘၣ်, ဖံးလိာ်သးလၢာ်လီၤ. သုးခိၣ်တအိၣ်လၢၤဘၣ်, ကီၢ်ခိၣ်တအိၣ်လၢၤဘၣ်, ပဒိၣ်တအိၣ်လၢၤဘၣ်, မ့ၢ်ဧါ. စးထီၣ်ဝဲဒၣ်လၢ KNDO သုးခိၣ်ကျၢၢ်နၢၤဒါဒီးသုးခိၣ်စၢကလုာ်န့ၣ်, သုးခိၣ်နၢၤဒါဖံးဝဲဒၣ် သုးခိၣ်စၢကလုာ်, သုးခိၣ်နၢၤဒါ ဖုရီစၢၤ ဖံးဒီးသုးခိၣ်နၢၤဒါ ဖုမူသူစ့ဖိ လဲၤလီၤဆဲးလီၤ NCA ဟဲက့ၤပှၤဖံးကွံာ်အီၤ, ပှၤဖံးဝဲသုးခိၣ်ကျၢၢ် ပှၤတီၣ်ထီၣ်က့ၤလၢကီၢ်ခိၣ်, ဖံးဝဲဒီးပှၤယဲၢ်ဂၤလၢခဲအံၤဒီးဖံး, ဖံးဘျီန့ၣ် လၢခံကတၢၢ်န့ၣ် အဝဲဒၣ် သုးခိၣ်အီၤတအိၣ်လၢၤဘၣ်, ကီၢ်ခိၣ်အီၤတအိၣ်လၢၤဘၣ်, တၢ်တအိၣ်နီတမံၤဘၣ်ဖံးလိာ်သးန့ၣ် အမ့ၢ်အပိာ်ကျိၤဖဲလဲၣ်တဂၤလဲၣ်တသ့ၣ်ညါဘၣ်. အဃိန့ၣ် ယတဲန့ၣ်သုးက့ခိၣ်ကိးဂၤဒဲး သုးရ့ၣ်ခိၣ်ကီၢ်ရ့ၣ်ခိၣ်ခဲလၢာ် နသုထီၣ်လၢသုးက့ခိၣ်ဂ့ၤ, သုထီၣ်လၢသုးခိၣ်ကျၢၢ်ဂ့ၤ, သုထီၣ်လၢကီၢ်ခိၣ်ဂ့ၤန့ၣ် သုတပူၤဒီးပှၤကမျၢၢ်အတၢ်စံး, ပှၤကမျၢၢ်အတၢ်ဒုၣ်ဒွဲၣ်စံးအၢတၢ်ဆိၣ်တၢ်ထုတၢ်ဘၣ်. ပှၤမၤလီၤပှီၢ်တၢ်လၢအဝဲ ဖုဘိးမၠးအစိၤန့ၣ်, အဒိန့ၣ်, တၢ်လီၤပှီၢ်လၢဖုဘိးမၠးအစိၤန့ၣ် ပှၤဘၣ်မၤထီၣ်ကဒါက့ၤလၢ အဝဲဒၣ်ဖုမူတူအစိၤန့ၣ်, တၢ်လီၤပှီၢ်ဟံၣ်လီၤပှီၢ်လၢာ်ကၠီလံ ပှၤဘၣ်ဖီၣ်ဂၢၢ်က့ၤကဒံဒံကဒါဒါ. အဃိန့ၣ် ဖုမူတူစ့ဖိမ့ၢ်စံၣ်လီၤဝံၤ ဖုကၠီနံၤမ့ၢ်စံၣ်လီၤဝံၤန့ၣ်, ဟဲထီၣ်ဝဲလၢဖုဘီကၠီန့ၣ်, ဟဲထီၣ်ဝဲလၢသုးခိၣ်လၢဂၤန့ၣ်, တလဲလဲန့ၣ် ပှၤကဆိၣ်သုဒၣ်တၢ်လီၤ. အန့ၣ်သုမ့ၢ်ထီၣ်လီၤတဂၤဂၤန့ၣ် ပှၤကတဲဒီးလဲၣ်, ဖုဘိးမၠးမၤလီၤပှီၢ်တၢ် ဖုမူတူစ့ဖိမၤလီၤပှီၢ်တၢ်, မၤလီၤပှီၢ်တၢ်ဘျီမၤ NCA, အဝဲလဲၤမၤမုၢ်ကျိၤဝဲၤကွာ်, ဒီးလၢသုးခိၣ်ဆံၣ်သူး, ဝံၤလီၤန့ၣ် တၢ်လီၤပှီၢ်တကဲလၢၤဘၣ် ခဲအံၤဖုဘီကၠီလဲၤထီၣ်ဒီးဟဲက့ၤဖီၣ်ကစီၤဒီးတၢ်လီၤ သုကမၤယၤန့ၣ်လီၤ. တၢ်လီၤပှီၢ်လၢလံ ပှၤဒုးတီၣ်ထီၣ်လၢကီၢ်ခိၣ်တဂၤဒီးခဲအံၤ, ဖုကွဲးထူဝ့ထီၣ်ဒီးလံ မၤဘၣ်လၢဝဲလဲၣ် တၢ်လီၤပှီၢ်လၢလံဒီး တၢ်လီၤပှီၢ်လၢလံ ပှၤထီၣ်လၢ, သုဟဲထီၣ်ဝဲတဂၤဂၤ သုမၤတဘၣ်ဘၣ်. သုလဲၤထီၣ်ဝဲကီၢ်ခိၣ်န့ၣ် သုးခိၣ်ကျၢၢ်န့ၣ် သုထီၣ်ပၠးဝဲ, အတညီလၢသုဂီၢ်ဘၣ်. သုးက့နွံန့ၣ် ပှၤဘၣ်မၤတၢ်လၢသုးက့နွံန့ၣ် သုသ့ၣ်ညါသုကျၢပျုၤယၤ, သုးက့လၢအဂၤန့ၣ် DKBA ဒီး BGF ဒီး PC န့ၣ် အဘံဘူကၠီၤဃာ်လၢသုသုးက့ပူၤအိၣ်က့ဧါ, အိၣ်အါစ့ၢ်ကီးက့ဧါ. နအိၣ်လၢသုးက့နွံ, နဘုၣ်လီၤလၢဘီၣ်သိၣ်လၢထွံၣ်လၢထီလၢဂုၢ်သီတဖၣ်န့ၣ်န့ၣ် ပဘၣ်ဖီၣ်နၤတချုးန့ၣ် သုသ့ၣ်ညါယၤ တၢ်တဖၣ်န့ၣ် အိၣ်ထဲတၢ်တပိာ်ကျိၤပိာ်ကျဲဘၣ်န့ၣ်, ပဖီၣ်တၢ်န့ၣ် အနၢ်န့ၣ် အနၢ်က့ၣ်န့ၣ် အနၢ်လိၤထီၣ်ဖးအါလံ. အနၢ်က့ၣ်န့ၣ် အနၢ်လိၤထီၣ်ဖးအါလံ, သုတသ့ၣ်ညါတၢ်နီတမံၤဘၣ်. ပမ့ၢ်တဲလၢတၢ်တဒူၣ်န့ၣ်, တၢ်လီၤဖးတဒူၣ်န့ၣ်ကဲဂၤ သုးက့နွံအကိာ်ဘိလၢာ်လံကဲအဃိန့ၣ်ဒီး, ပှၤယံာ်လဲၣ်ငါလဲၣ်က့ၤအီၤစ့မှဲဒီး, အဝဲ ပှၤဒုးပျၢ်ကွံာ်အပျံၤဖးထီကရဲၣ်ရဲၣ်ကရဲၣ်ရဲၣ်ဒီး အလဲၤဝဲတသ့က့ၤဝဲတသ့လၢၤဘၣ်. န BGF န PC DKBA တဖၣ်န့ၣ် လၢကစၢၢ်ကျါကလိကျါကလီၤဝါလူၢ်ခိၣ်ကျါန့ၣ်, အန့ၣ်သုးက့နွံလီၤတၢ်တဖၣ်န့ၣ်. အဃိန့ၣ် သုးက့လၢအဂၤန့ၣ် သုမ့ၢ်ဘုၣ် သုမ့ၢ်တိလၢဂုၢ်သီဒးဘီလၢအဝဲလၢ ထွံၣ်ပျုၢ်မတၤပျုၢ်န့ၣ် သုကဘၣ်ပၢအီၤပတီၢ်ထဲလဲၣ် သုမၤကဘၣ်. တၢ်လၢသုးက့နွံန့ၣ် အဘၣ်ပၢတၢ်အမျိုးအါမးသုသ့ၣ်ညါ, အိၣ်ထဲပှၤနၢ်ပူၤတအိၣ်ဘၣ်လီၤ. အခါအံၤဖဲကီၢ်သူလ့ၤကီၢ် လီၤပှီၢ်လံနီၤ, ယဆိကမိၣ်သးကီၢ်သူလ့ၤကီၢ်ပှၤလံဃီဒီး တမ့ၢ်ဘၣ်ကီၢ်သူလ့ၤလီၤပှီၢ်လံဃီနီၤ, ကီၢ်သူလ့ၤလီၤပှီၢ်လံဃီ. အဃိန့ၣ် ယတဲသု ယတဒ်သိးပှၤပဲာ်ထံနီၤဖးတၢ်ဂၤဘၣ်. နကတဲခိၣ်နၢ်တဂၤန့ၣ် အဂ့ၢ်အကျိၤန့ၣ် လၢအမဲာ်ညါန့ၣ် နဘၣ်သ့ၣ်ညါတစဲးန့ၣ်မ့ၢ်, နတသ့ၣ်ညါဘၣ် နအိၣ်နဟးတဲ သုးက့ခိၣ်အမၤကြီတၢ်ယဲသိးဖုဖီဒိၣ် တမ့ၢ်အသုးက့ခိၣ်ဘၣ် လၢဒုးယၤခိၣ်န့ၣ် အမၤဘၣ်စၢၤဝဲလံ. အဃိန့ၣ် ပဆၢမုၢ်လၢ်လၢအဝဲကထီၣ်ဝဲလၢသုးခိၣ်သုးရိၣ်မဲခိၣ်ကျၢၢ် အပူၤကွံာ်န့ၣ် ကီၢ်သူလ့ၤဒီဘ့ၣ်န့ၣ် အဝဲတယာ်ပာ်ဝဲလၢ သုးခိၣ်ဖီဒိၣ်န့ၣ် ကတုၤထီၣ်ဝဲလၢန့ၣ်ညါ, မ့ၢ်လၢအဝဲတၢ်န့ၣ် အဝဲ စံၣ်ပျ့မုၢ်စံၣ်ပျ့ပျိယါအီၤ မဲာ်တဲးလဲးဒ်ချံဃီတယာ်တဘၣ်ဘၣ်, စံၣ်ထီၣ်ဝဲဒၣ်လၢသုးက့လွံၢ်ကဲကဲ, ဝံၤဘျီန့ၣ် မၤလၢ PC ကျါကဲကဲ, လၢ NCA ကျါကဲကဲ, တၢ်န့ၣ်ဝဲယံာ်ယံာ်လၢ သုးက့ခိၣ်သုးက့နွံခိၣ်န့ၣ် လၢမဲာ်တဲးလဲးဒ်ချံယါမုၢ်တၢ်န့ၣ်, လဲၤလီၤလၢဘိးဘံၣ်အိၣ်ဘျါဘျါ, ဘိးဘံၣ်ဟဲက့ၤထီၣ်လဲၤတဲ interpreter တၢ်တကဲ, လဲၤလီၤလၢသုးခိၣ် အဝဲလၢအကၠိဖုတၢ်မတီကျါကဲးကဲး, လဲၤလၢ BGF ကျါကဲးကဲး, လၢ BGF ကျါကဲးကဲး, တၢ်န့ၣ်ယံာ်ယံာ်ပှၤကကိးလၢမဲာ်တဲးလဲးဒံၣ်ချံတၢ်ဝဲန့ၣ်, အဃိဒီး ယတဲန့ၣ် ကျိအီၣ်သ့ဒီးကျိအ့ၣ်ကဘၣ်သ့လီၤ. ကျိအီၣ်သ့ကျိအ့ၣ်သ့, ဒီးသုးက့ကိးဘ့ၣ်ဒဲးဒုဒီး ယအဲၣ်ဒိးလၢသုကဲသုးက့ခိၣ်ဧါ သုးခိၣ်ဖၣ်န့ၣ် ခဲလၢာ်သကိးသူလ့ၤဒီး သုကမၤသကိးတၢ်, သုဒုးတၢ်လၢညါ သုပိာ်သးခံ, သုဒုးသကိးတၢ် အခါအံၤ တၢ်ဂံၢ်စၢ်ဘါစၢ်မ့ၢ်အိၣ်တစဲးဒီး မ့ၢ်ဘၣ်ဘှီက့ၤလိာ်သးတစဲး, တမှဲၤဒီးဘှီကွံာ်ဝ့ၤဝီၤဒ်န့ၣ်, တၢ်တၢ်မ့ၢ်ဘှီဒီး တၢ်မ့ၢ်ကမၣ်ဒီးကမၣ်ဖဲ အဝဲဆၣ်သၢဖျၢၣ်မနုၤဒီး ကတဲတမံၤဒံး တၢ်ကမူးတၢ်ကမၣ်ထီၣ်တုၤလၢကီၢ်ခိၣ်, လၢဖုမူတူစ့ဖိ လၢသုးက့ခိၣ်တဘၢဘၢ နလဲၤပကလဲၤဘှီက့ၤကလဲၣ်တၢ်အံၤ, နဘှီကဘၣ်ဒံးဧါတၢ်အံၤ နတဲကဘူၣ်ဧါ. မ့ၢ်ဘှီမ့ၢ်ဖျိးဝဲဒီး အလီၢ်လၤလီၤဆူးလီၤဆၣ်ခဲလၢာ် မ့ၢ်အဝဲသ့ၣ်ကလဲၤအိၣ်ဝဲဒ်လဲၣ်တၢ်အံၤ, အိၣ်ဒီးဖျိး ဖျိက့ၤသုးက့ခိၣ်တနီၤနီၤ တနီၤနီၤတကဲဘၣ် မၤကၢ်အံၤမၤကၢ်နုၤ, ယံာ်ယံာ်ဃဲၤဃဲၤဒီးကီၢ်သူလ့ၤဝဲဒုးတညီလၢၤဘၣ်သုတၢ်ဝဲ, ပဝဲပယီၤဒီး ပယီၤဝဲဒီးမၤဝဲဒၣ်ဒီးအတၢ်လီၤပှီၢ်လံ အဝဲဖီၣ်မ့ၢ်အီၤလဲၤတဂၤ, ဟီၣ်ခိၣ်ဒီဘ့ၣ်အီၤဒီးဒုး, ပှၤကမျၢၢ်အမ့ၢ်တဲယ့သးဖိတဖှူအီၤလဲၤလိၤမး, အဝဲသ့ၣ်န့ၣ်ဆၢထၢၣ်အိၣ်ဝဲဒၣ်ဃဲၤဃဲၤဒံးလီၤ. မ့ၢ်အီၤလဲၤန့ၣ် အဝဲဒၣ် လၢကဆ့ကီၢ်သုးက့ အဝဲတၢ်မူဧါ တၢ်တဖၣ်န့ၣ် အတၢ်ထီဒါအီၤလံ ထီဒါအီၤလံန့ၣ်, လၢန့ၣ်အတၢ်ကမၣ်လံကမၣ် တၢ်တသီၣ်မတသဲနီတမံၤ, သုးတဖၣ်န့ၣ် အတသီၣ်တသဲ ပဒိၣ်တသီၣ်တသဲနီတမံၤဘၣ်. တၢ်သီၣ်တၢ်သဲန့ၣ်အိၣ်ဝဲဒၣ်လၢ ကမျၢၢ်လၢ PDF လၢမတၤလဲၣ် ပှၤလိၣ်ဘၣ် democracy ဖိတဖၣ်န့ၣ်, ဘၣ်ဃးလၢသုးန့ၣ် အတၢ်တထီဒါဝံၤပှၤလိာ်သးတအိၣ်နီတမံၤဘၣ်. ပဝဲပှၤကညီတဖၣ်အံၤ တၢ်လၢသုးန့ၣ်မ့ၢ်အထီဒါလိာ်သးဒ်အံၤ, ယမ့မ့ၢ်ကဲသုးခိၣ်ကျၢၢ်ဒီးကီၢ်ခိၣ်န့ၣ်, တၢ်လၢအဖီလာ်သ့ၣ်တဖၣ်သုတဘၣ်ဟဲမၤကၠိဒၣ်ဘၣ်. ယတီၢ်သုဆၣ်တဖျၢၣ်, ယတီၢ်သုဆၣ်ခံဖျၢၣ်သၢဖျၢၣ်လွံၢ်ဖျၢၣ်တကယၤတီၢ်ဝံၤလံ ယကဲကီၢ်ခိၣ် ယကဲသုးခိၣ်ကျၢၢ်, ယကဆါကသံၣ်မူၤဘှီးဖဲယကမၤ သုတဘၣ်မၤကၠိဘၣ်. ဆၣ်လၢယတီၢ်ထီၣ်သုန့ၣ်, ယမ့ၢ်တဲသုကြၢးန့ၣ် သုကဘၣ်ကြၢး, ယမ့ၢ်တဲဆၢထၢၣ်သုကဘၣ်ဆၢထၢၣ်, ပဟ့ၣ်လီၤသုလီၢ်လၤဝံၤလံ ယနာ်အီၣ်သုအဃိမး ယတီၢ်အီၣ်သုလီၤ. အခါအံၤတမ့ၢ်ဒီး လၢခိၣ်အီၤတမျိုး မဲာ်အီၤတမျိုး, နပာ်ထီၣ်ဖဲဆၣ်တဖျၢၣ် အဝဲဆိၣ်ကဒါက့ၤလၢကီၢ်ခိၣ်ကီၢ်နၢ်, မတၤန့ၣ်န့ၣ် အကသ့ဧါ. သုမ့ၢ်မၤဒ်အံၤ သုကီၢ်ဝဲန့ၣ် သုးပၣ်အံၤ ပှၤဖီၣ်သုပျံၤန့ၣ် အတဂ့ၤအါဘၣ်. ကယဲၢ်မ့ၢ်သုးန့ၣ် ဒုးတီၢ်ကီၢ်သုးခိၣ် သုးက့ခိၣ်သုးရ့ၣ်ခိၣ်နီတဂၤတဂ့ၤ, ဒုးဝဲဖဲသုးန့ၣ် အလီၤသၢသုးဖိန့ၣ်အါလံ ဒ်သိးဒီးပဖီၣ်စၢအီၤကညီ, ပဖီၣ်စၢအီၤညီ ပတီၢ်အီၤညီ ဘ့ၣ်လီၤဆ့ညီ, အခဲအံၤနမၤထီၣ်လီၤဆူလဲၤဆၣ်လၢဆၣ်ခံဖျၢၣ် ဆၣ်သၢဖျၢၣ်ဖျၢၣ် လၢခရူလၢခရီဘျီ, နကဖျိလီၤက့ၤအီၤဒီးကီကီယဲန့ၣ်, ကဖျိလီၤက့ၤကီကီအိၣ်လၢဆၣ်တဒီဒီထၢယဲန့ၣ်မ့ၢ်ဧါ. အဃိန့ၣ် ဘၣ်ဃးလၢခါခါအံၤဒီး လၢကညီဒီကလုာ် ကီၢ်ခိၣ်ကီၢ်နၢ်ကီၢ်ခဲလၢာ်ခဲဆ့န့ၣ် သုကွၢ်က့ၤဒၣ်က့ၤဒီး သုရဲၣ်ကျဲၤက့ၤ, သုရဲၣ်ကျဲၤက့ၤလၢတၢ်ဂံၢ်စၢ်ဘါစၢ်အိၣ်ကလဲၣ် ဘၣ်မၤက့ၤကလဲၣ်, တၢ်အိၣ်ဖှိၣ်ဒီးအိၣ်ဖှိၣ်ကလၢကလံၤကျါ, ဒီးယကနၢ်ဟူဝဲလၢသရၣ်မုၣ် ပိာ်မုၣ်ကရၢခိၣ်ဧါ ပိာ်မုၣ်ကရၢတဂၤတဲဝဲ, တၢ်အိၣ်ဖှိၣ်တခါလီၤနံၤဘၣ်ဝဲသ့ၣ်ဒီး တၢ်လီၤနံၤဒီးကလီၤနံၤဧါဒီး တၢ်အိၣ်ဖှိၣ်မၤလၢကလံၤကျါဘျီ တၢ်ပှၤပျံၤတၢ် တၢ်ဝဲန့ၣ် နမၤလၢကလံၤကျါန့ၣ် မ့ၢ်အပှၤပျံၤတၢ်ဖိလီၤ. တမ့ၢ်ဧါ. KNU န့ၣ် မ့ၢ်အပှၤပျံၤတၢ်ဖိ, အဝဲပှၤကိးမ့ၢ်မစၤသုး မ့ၢ်မစၤ KNU တၢ်မၤ, မ့ၢ်မစၤန့ၣ်မ့ၢ်ဧါ. ပှၤကဲပှၤဘါသီခါ ပှၤခရံာ်ဖိဒီး ပှၤမူးစလ့ၣ်ဒီးလဲၤထီၣ်ဘါတၢ်ဒီး ထံၣ်အီၤပှၤထံၣ်လၢဘါတၢ် ပှၤတဲခိရူနၤဒီးလၢ မူးစလ့ၣ်တဒူၣ်လၢလဲၤဘါတၢ်ဒီး ပှၤလူၤတီဝဲဒၣ်လၢ အဝဲတၢ်ဘါပူၤန့ၣ် အဝဲန့ၣ်ကဲတၢ်ဘါတၢ်အသုးတအိၣ်, အသုးတအိၣ်ဒီးအဝဲ လဲၤထီၣ်ဘါတၢ်ဒီးပှၤတီဝဲ ပှၤခရံာ်ဖိသ့ၣ်တဖၣ်လဲၤထီၣ်ဘါတၢ်လၢတရီပူၤဒီး ပှၤတဲလဲၤတဂ့ၤဒီးအါဂၤ ပှၤတီလံနထံၣ်ဧါနီၤ ကၢ်သိးလၢ ဝံသကူၣ်အမတၤတဖၣ်န့ၣ် သရၣ်ဒၤဒ့ဝံးလးဃီ မ့ၢ်အဝဲခိရူနၤတပျံၤဘၣ်ကၢ်ကၢ်န့ၣ် ပှၤဖီၣ်စၢၤပှၤဆှၢလီၤဝဲလၢဆူပူၤန့ၣ် KNU ဒီးအိၣ်လၢအသုးဒီး သုအိၣ်ဖှိၣ်ဒီး သုအိၣ်ဖှိၣ်လၢ လၢဟံၣ်ပူၤဃီပူၤလၢတၢ်ပူၤတမံၤမးတဘူၣ်လၢၤဘၣ်န့ၣ် သုအိၣ်ဖှိၣ်တဘူၣ်လၢၤဘျီ မ့ၢ်သုတၢ်န့ၣ် သုပျံၤတၢ်သံတၢ်န့ၣ် တပျံၤဝဲဒၣ်လၢ အိၣ်ဖှိၣ်လၢကညီကီၢ်ပူၤအီၤတဘူၣ်လၢၤ အိၣ်ဖှိၣ်ဝဲဒၣ်လၢ ယိၤကီၢ်ပူၤအီၤတဘူၣ်လၢၤ သုတၢ်န့ၣ် သုပျံၤညီတၢ်ဃးဃ့ညါမုၢ်သုတၢ်န့ၣ်မ့ၢ် သုးခိၣ်သုးနၢ်ယဲသိးပဖုကၠီနံၤ ဖုမူတူစ့ဖိ တဖၣ်ဒီးကပတဲလၢပျံၤတၢ်မး တၢ်အဝဲသးပှၢ်လံ. သုးခိၣ်လၢဒုးယၤခိၣ်လၢအပ့ၢ်အဆှါလၢသုးခိၣ်လၢအမိၢ်နီၢ်န့ၣ် တအိၣ်နီတဂၤလၢၤယၤ, လၢပှၤဘူၣ်တၢ် ပှၤဟဲကၠိလီၤလၢကဘီယူၤန့ၣ် အခိၣ်သၣ်ဃံတီတီန့ၣ် တပျံၤလၢၤဘၣ်န့ၣ် သုးခိၣ်လၢအမိၢ်နီၢ်န့ၣ် တအိၣ်နီတဂၤလၢၤဘၣ်ဘၣ်တဲ တၢ်အိၣ်ဖှိၣ်န့ၣ် သုအိၣ်ဖှိၣ်လၢ လီၢ်ခၢၣ်သးပူၤမ့ၢ်တဘူၣ်လၢၤဘၣ်န့ၣ် သုဘၣ်သ့ၣ်ညါလၢသုရၢသုသုးတအိၣ်ဘၣ်လီၤ. ပယီၤမ့ၢ်ဟဲန့ၣ် သုခးတနၢၤဘၣ်, သုခးတနၢၤဘၣ်အဃိန့ၣ်ဒီး သုဟးအိၣ်ဖှိၣ်ဝဲလၢကလံၤကျါန့ၣ်, အိၣ်ဖှိၣ်လၢကလံၤကျါဘျီဒီး သုလဲၤထီၣ်တကယၤဘျဲၣ် ပှၤဆူမဲာ်ထီၣ်ခံကယၤဘျီဒီး ဟဲဝဲဒၣ်လၢ ကၠါဖၠး တၢ်ဒ်လဲၣ် ပှၤကီၢ်ချၢအနုာ်လီၤဆူမဲအမ့ၢ် ပှၤကီၢ်ချၢဒီးဆူမဲက့ၤ ပှၤလၢပယီၤမ့ၢ်အီၤလဲၤအပှၤဒီးဟဲဆူလီၤမဲက့ၤဘျီအါထီၣ်ဝဲန့ၣ်, တၢ်လၢ online န့ၣ် ပှၤဟဲနုာ်လီၤသ့မ့ၢ်အါမး ဒ်သိးလၢ ပှၤကီၢ်ချၢတဖၣ်အံၤန့ၣ် အမၤတၢ်ဘၣ်လီၤ, အဆူလီၤမဲသ့, ဒီးလၢမ့ၢ်အီၤလဲၤအပှၤရဲၣ်န့ၣ် ဟဲနုာ်လီၤသ့က့ၤ မ့ၢ်အီၤလဲၤအပှၤဒီးဆူမဲက့ၤဘျီ, နလဲၤထီၣ်တၢ်အိၣ်ဖှိၣ်ဒီးတကယၤဘျဲၣ်ဆူမဲခံကယၤဘျီဒီးတၢ်တဘၣ်လၢၤဘၣ်န့ၣ်, အဃိန့ၣ် န KNU တဖၣ်အံၤ အဝဲကိးဒၣ်လၢ IT မ့ၢ်နီၤ, IT န့ၣ် ခီပညီလၢ လၢ internet တကပၤဃီ မ့ၢ်လဲၣ်သ့ၣ်ညါ ကိးလၢ IT န့ၣ်, ပှၤမၤလၢလီၢ်ကျိၤမတၤသ့ၣ်တဖၣ်အံၤန့ၣ် BGF န့ၣ် အပှၤလၢဘၣ်ဃးလၢ IT န့ၣ် အိၣ်ပှဲၤဂၤလဲၣ်, ဒီးလၢ အဝဲဒၣ် PCR အဝဲဒၣ်လၢကရၢမိၢ်ပှၢ်လၢကီၢ်ချၢန့ၣ်, ကရၢမိၢ်ပှၢ်တဖၣ်အံၤ အပျဲၢ်လၢအပိာ်ကျိၤလၢအမၤ internet ဘၣ်လီၤတံၢ်လီၤဆဲးလၢတၢ်ဒီသဒၢလီၤတံၢ်လီၤဆဲးဘၣ်ဒီး ယဆိကမိၣ်တအိၣ်ဘၣ်ဒၣ်ဝဲ နလဲၤဆူမဲဒီး နအိၣ်တကယၤဘျဲၣ်ဒီး နဆူလီၤယၤ, နဆူလီၤဘျီဒီး ကဘၣ်အိၣ်ဝဲဖဲ တကယၤဘျဲၣ်တကယၤလီၤ ထီၣ်တုၤလၢခံကယၤကသ့ဧါ, နသုအိၣ်အဂၤပှဲၤန့ၣ်ဒီး ပှၤဆူလီၤတၢ်ပှဲၤဂၤလဲၣ်ဒီး သုမၤကဘၣ်က့ၤဒီး သုအိၣ်ဖဲ တကယၤဘျဲၣ်လီၤ သုဆူမဲမ့ၢ်ဘံဘူဘၣ်ဃးတဘၢဘၢ ကီၢ်သူလ့ၤဒီတဘ့ၣ်ပှၤမ့ၢ်ဆူမဲဒီ ကီၢ်သူလ့ၤဒီဘ့ၣ်ကညီဖိမတၤဆူမဲခဲလၢာ် ကၠီလဲၤဒံခဲမတၤခဲလၢာ် သုဒွးတဘၣ်လၢၤဘၣ် သုဒွးဘၣ်လၢၤဘၣ်, အဝဲ ပနၢ်ဟူလၢပှၤဆူမဲလၢပယီၤန့ၣ်, ပယီၤဆူမဲန့ၣ်, မ့ၢ်အီၤလဲၤဟံးအဝဲတဲဝဲဒၣ်န့ၣ်, ပှၤဆူမဲန့ၣ် အကမၣ်, တနီၤနီၤန့ၣ် ပှၤသံလံန့ၣ် ပှၤသံလံန့ၣ် ဆူမဲအိၣ်နီၤဒံး, ဆူမဲန့ၣ်, အဝဲပှၤတနီၤပှၤမံၤန့ၣ် တအိၣ်လၢၤဘၣ် သံလံ ဆူမဲအိၣ်ဖျါထီၣ်ဒံးတဲန့ၣ် မ့ၢ်အီၤလဲၤဃုသ့ၣ်ညါဝဲတုၤလၢ ပှၤသံလံန့ၣ်ဆူမဲဒ်အံၤ အဃိန့ၣ်, အတၢ်န့ၣ် အဝဲဒၣ်အီၤစီဆှံက့ၤမၤတၢ်န့ၣ်ကမၣ်တဲဝဲ, အန့ၣ်ပှၤဃုသ့ၣ်ညါဝဲတုၤလၢပှၤသံညါ, အခါန့ၣ်ပှၤကီၢ်သူလ့ၤ လဲၤထီၣ်တၢ်အိၣ်ဖှိၣ်တကယၤဘျဲၣ်ဒီး, တကယၤဘျဲၣ်လီၤဒီး နသုဆူမဲဒီး ကဘၣ်အိၣ်ဝဲလၢတကယၤဘျဲၣ်ယလီၤ ကဘၣ်ထီၣ်တုၤလၢခံကယၤကသ့ဧါ သုတၢ်မၤအပတီၢ်ထဲထဲန့ၣ်န့ၣ်, သုကမၤထီၣ်လၢကီၢ်သူလ့ၤကီၢ်ဒီတဘ့ၣ်ညါ သုကပၢထံပၢကီၢ်တကဆူမဲ သုကမၤဒီး လၢတၢ်ဂီၤလၢတၢ်ဖီၣ်လၢမၢ်ပိာ်တ့ၢ်မတၤဒီး မၢ်ပိာ်တ့ၢ်အတူာ်အကအိၣ်ထီၣ် မၤထီၣ်လၢစ့, မၤထီၣ်လၢစ့ဒီး စ့ကတူာ်ကထီၣ်လၢ PC ဒီးကတူာ်စ့, BGF ဒီးကတူာ်ထီၣ်ဝဲလၢစ့ အဝဲဒၣ် DKBA ဒီးတူာ်လၢစ့ဘျီန့ၣ် နတူာ်စ့ စ့ဘျီန့ၣ် စ့ဒီဒူၣ်ဒီထၢလၢ နပြဲၤက့ၤအဆၢမးတဘၣ်လၢၤဘၣ်သုတၢ်န့ၣ် ကွဲးယၤဒ်နီၤ ဝဲကွဲး comment လၢအမဲရကၤ, လၢအမဲရကၤ politics, politics, politics. အဃိန့ၣ်နီၤ တဟါညါဒုးယကပဲာ်ထံနီၤဖးပှဲၤပှဲၤလီၤ. မ့မ့ၢ်လၢ သုးက့နွံဘ့ၣ်လၢာ်န့ၣ် သုတဘၣ်ထုးဖးစံၣ်ဖးလၢာ်တဂ့ၤ, သုတဘၣ်စံၣ်မုၢ်စံၣ်ဖးတၢ်နီတကၠိၢ်လၢာ်တဂ့ၤ, သုကဘၣ်မၤသကိးတၢ်, သုကဘၣ်မၤသကိးတၢ်လီၤတံၢ်လီၤဆဲး. အခါယလိၣ်ဘၣ်အဒိန့ၣ် ယလိၣ်ဘၣ်ဝဲဒၣ်သုးက့ယဲၢ်န့ၣ် အဂၤတကယၤ, သုးက့နွံန့ၣ်တကယၤ တကယၤပြးကလးဒ် လၢသုးက့လွံၢ်ခဲလၢာ် ယကမၤဒ် မ့ၢ်သုကဒူသုကပိာ်ကျိၤဃၣ်ဃံဧါ, ယမ့ၢ်ကွၢ်လီၤလၢသုးက့လွံၢ်တပၤန့ၣ် မ့ၢ်လၢခူတၢ်လၢခးတၢ်တပၤန့ၣ် ဒူမးတဲဝဲ ကနၣ်လီၤ, အကနၣ်လၢခးတၢ်န့ၣ် သုးက့နွံန့ၣ်အဘူၣ် လၢသုးက့ယဲၢ်န့ၣ် ကနၣ်သုးက့တၢခံသၢ အဝဲကနၣ်ခဲလၢာ်နၤ, အဃိန့ၣ် သုးက့တဖၣ်အံၤလၢသုဒူသုကိးတဘၢဘၢန့ၣ် တုၤလၢယမ့ၢ်ပျၢ်လီၤလၢတၢ်ပျီပူၤအီၤဒီး ယမ့ၢ်ပျၢ်လီၤဝဲသုသုးက့တဖၣ်ကိးဂၤဒဲး ယမၤလီၤသုးတကျိၤဝဲ သုကလီၤဂာ်ဒ်သိးထွံၣ်ပြံၤမဲာ်သုတၢ်အံၤ မ့မ့ၢ်လၢသုးက့လွံၢ်တပၤဟီန့ၣ် တဂၤလၢအကစၢ်သုးက့တပှၢ်ဒူမး တဲဝဲဒၣ် မ့ၢ်လဲၤဃီၤလၢပှၤသုးက့န့ၣ်တဘူၣ်လၢၤဘၣ်. သုးက့နွံနာ်က့ ကနၣ်လီၤ မ့ၢ်လဲၤဃီၤလၢသုးက့လွံၢ်န့ၣ်တဘူၣ်လၢၤဘၣ်. ကသိးလၢဆီ အဝဲဆီလၢအဝဲအအီၣ်ပနဲလီၢ်တဲဝဲဒၣ် အဘူၣ်တၢ်ဖဲအကစၢ်ဟီၣ်ကဝီၤလီၤ. လၢပှၤဟီၣ်ကဝီၤန့ၣ် လဲၤဘှဲတဘူၣ်ဘၣ်န့ၣ်အိၣ်တနီၤ မ့ၢ်ကသိးဝဲဒုးဘူၣ်လံ တဲသုတီလီၤ. ပျၢ်လၢသုးက့ ကိးဘ့ၣ်ဒဲးဘူၣ် လဲၤပျၢ်လီၤလၢ USA န့ၣ်ဘူးလီၤ. ပျၢ်လီၤလၢမ့ၢ်အီၤလဲၣ်န့ၣ်ဘူၣ်, ပျၢ်လီၤလၢနီၢ်ခိရံအပူၤန့ၣ်ဘူၣ်, ကတဲညီသုတီတီလိၤလိၤလီၤ. ပတမ့ၢ်လၢပအီၣ်ပနဲလီၢ်ဖဲသုးက့နွံဘၣ်ယၤအံၤ, တအီၣ်ပနဲလီၢ်ဖဲ, ယအိၣ်သုးက့နွံ ယဒူဖဲသုးက့နွံမ့ၢ်ဘၣ်, ယဒူလၢဟီၣ်ခိၣ်ဒီဘ့ၣ်ညါ တၢ်လၢတၢ်ဒူတၢ်ကိးလၢပှၤပျံၤဒိၣ်ကတၢၢ်န့ၣ်, ပှၤတဲဝဲဒၣ်နီၢ်ခိရံယါဒီးကီၤလၤသူကူးပှၤကိာ်ဘိလီၤ. RS ဒူၣ်န့ၣ်လီၤ. တၢ်တဖၣ်န့ၣ်ဘူၣ်လံ, အဟဲလၢယအိၣ်ဘူး ယလဲၤလၢအအိၣ်ဘူၣ်လီၤ. အဝဲဘူၣ်လံယတဲသု ပတအီၣ်ပနဲလီၢ်ဖဲ ပကစၢ်လီၢ်ပကစၢ်လီၢ်ဘၣ်. ယပျၢ်လီၤလံခါ ယတဲသုတမ့ၢ်ဧါ, သုးက့ကိးဘ့ၣ်ဒဲးလီၤ. သုကပြၢဘၣ်သးလၢမတၤဒုလဲၣ်. သုကပြၢဘၣ်သးလၢတၢ်ခးကျိဧါ, သုကပြၢလၢနီၣ်ကၣ်, သုကပြၢလၢအီသံးဧါ, သုကပြၢလၢတဲအူကလံၤဧါ, ပြၢဘူၣ်ခဲလၢာ်လီၤ. ပြၢဘူၣ်ခဲလၢာ်လီၤ. အခါအံၤ နသုးခိၣ်, နဖုမူတူစ့ဖိ ဖုကၠီနံၤ ဖုဘီကၠီၣ်ဖုတဖၣ်အံၤ ကနၣ်ဝဲကဲဝဲလၢသုးခိၣ်သုးနၢ်ကၠါအံၤကၠါနုာ်, ပှၤကီၢ်ချၢဆီၣ်ပျံၤအီၤကၠါအံၤကၠါနုာ်, သုးက့ယဲၢ်ပှၤဆီၣ်ပျံၤအီၤ ခးဂီၤခးဂီၤဝဲခးလိာ်ပတၢ်ကနၣ်, ပှၤတဲပျံၤလဲၤလိာ်တၢ်, ကီၢ်သူလ့ၤဒီတဘ့ၣ်န့ၣ် အိၣ်လၢအကျိအိၣ်လၢကီၢ်ခိၣ်ပှဲၤန့ၣ်န့ၣ် ပှၤကီၢ်ချၢ ဆီၣ်ပျံၤဆီၣ်ပျံၤကဒံဆီၣ်ပျံၤကဒါန့ၣ် သူၣ်တဘူၣ်သီၣ်တဘူၣ်သဲတဘူၣ်လၢၤဘၣ်, အိၣ်ဃိဒိလဲၤထီၣ်အိၣ်ဖှိၣ်လၢ တၢ်ပူၤမးတဘူၣ်လၢၤဘၣ်, အိၣ်ဖှိၣ်လၢကလံၤကျါန့ၣ် မ့ၢ်ဒၣ်ပှၤကီၢ်ချၢအတၢ်ဆီၣ်ပျံၤအီၤတၢ်လီၤ. အဃိန့ၣ်ဒီး ယတဲအါရၣ်တမုာ်လၢၤဘၣ်, ယတဲအါရၣ်တမုာ်လၢၤဘၣ်. အခါလၢတဟါညါအံၤန့ၣ် မ့ၢ်လၢကညီဒီကလုာ်န့ၣ် မၤဂ့ၤထီၣ်က့ၤ, မၤဂ့ၤထီၣ်က့ၤ, တလိၣ်တဲဆါသုးက့နွံဘၣ်, တလိၣ်တဲဆါသုးက့နွံဘၣ်. သုးက့နွံန့ၣ် အဘုၣ်လီၤဝဲ, အဝဲတိဒီးထွံၣ်ဖိထိးဖိ, အဝဲဒၣ်လၢဘီၣ်သိၣ်တၢ်ကဝဲၤ တၢ်တဖၣ်န့ၣ် သုးက့နွံဘၣ်ဖီၣ်ကစူၤဖီၣ်ကစး လဲၤလူၤလဲၤပျါ ဒီးမ့မ့ၢ်ဒၣ်လၢ နသုဝဲသုသုးက့လၢအဂၤကၠိၣ်န့ၣ် သုတတိလၢဘီၣ်သိၣ်တၢ်ကဝဲၤဘၣ်အဃိန့ၣ်ဒီး သုကဆိကမိၣ်ဝဲသုးက့နွံမၤအီၣ်ဆၣ်ယၤန့ၣ်ဧါ. တၢ်လၢတဖၣ်န့ၣ် သုးက့နွံအပူၤန့ၣ် ကရၢလီၤဖးတဖၣ်န့ၣ် အနးန့ၣ်မ့ၢ်ဒံး ဆီထီၣ်ဟံၣ်ပူၤဒံး သုသ့ၣ်ညါဒီး ယကတဲညီပှဲၤလီၤ.